လၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တဘျီကဒီး, တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ်လၢ ข่าวสด အခိၣ်တီန့ၣ် ကွဲးလီၤဝဲ နံၤအိၣ်ဖျဲၣ် အတၢ် surprise လၢအဆူၣ်အကိၤ နံၤအိၣ်ဖျဲၣ်တၢ် surprise လၢအဆူၣ်အကိၤ, အါတက့ၢ်န့ၣ် ပှၤ surprise လီၤပှၤသးန့ၣ် အကဲထီၣ်တၢ်သးခု, ဘၣ်ဆၣ်တၢ် surprise တခါအံၤ ကဲထီၣ်ဝဲတၢ်သးအုးလၢဝၤတဂၤအဂီၢ်, ကတဲမးဒ်န့ၣ်နီၤ, အဝဲ တကွဲးလီၤဝဲဒၣ်ဘၣ် မ့ၢ်ပှၤ ကိးလီၤဝဲဖဲလဲၣ်တကီၢ်လဲၣ် ဟ့ၣ်ဒုးကွၢ်ဒီပုၢ်ဝဲၢ်လၢအဂီၢ်, တၢ်ခံဂၤ, တၢ်ခံဂၤအံၤလီၤ. လၢကၠီၣ်တဲၣ်ကျိာ်န့ၣ် ကွဲးလီၤဝဲ ဖူအုၣ်, အဝၤန့ၣ် ကမၢကမၣ်ဝဲဒၣ်လၢအနံၤအိၣ်ဖျဲၣ်လၢအမါ surprise အီၤ ဆူၣ်ဒိၣ်မးန့ၣ်လီၤ. အမါနီၢ်န့ၢ်အကါ, ဒီးလဲၤဆှၢအီၤလၢအမါဖိသၣ်အအိၣ် တဲဝဲဒၣ် တုၤလၢတုၤဘျီဒီး ဃ့လီၤဖးဝဲတထံၣ်ဃီ, မၢအဝၤစံၣ်လီၤလၢကါပူၤ, အဝၤတစံၣ်လီၤဘၣ် ဘၣ်ဆၣ်သနာ်က့ တၢ်အုၣ်သး, အမါန့ၢ်ဃာ်ဝဲဒၣ် record ဝဲဒၣ်တၢ်အုၣ်သးခဲလၢာ်ခဲဆ့ဘျီန့ၣ်, အဝၤမၤတဘၣ်ဘၣ် ဘၣ်စံၣ်လီၤဝဲဒၣ်လၢ ကါပူၤန့ၣ်လီၤ. အခီပညီဟံၣ်ဖိဃီဖိလီၤဖးဝဲဒၣ်, မ့ၢ်အဖိပှဲၤဂၤလဲၣ်ဒုး အဖိကအိၣ်တဘျုးဂၤလံဧါသၢ, တၢ်ကလီၤဝါမ့ၢ်မၤဖိအါက့ဒီး သနာ်က့တၢ်ကစီၣ်တကွဲးဖျါဘၣ်, တၢ်လၢအပာ်ဖျါဝဲဒၣ်န့ၣ် วันเกิดสุดพีค တဲဝဲဒၣ်နီၤ ပှၤတၢ်နံၤအိၣ်ဖျဲၣ်လၢအဆူၣ်ဒိၣ်မး, တၢ် surprise လၢအမါတခါအံၤန့ၣ် လဲၤဆှၢဝဲတုၤလၢအတၢ်ပိာ်မုၣ်, ပကတဲမးမါဖိသၣ်အိၣ်န့ၣ် ဝံၤဘျီဒီးကတိၤဝဲတၢ်ကတိၤ သံကွၢ်ဝဲဒၣ်တဖျၢၣ်ခံဖျၢၣ်, ကပုာ်လုးဖိအဝၤတစံးဆၢဘၣ်, ဒီးတုၤလၢအဝၤဘၣ်စံးဆၢဝဲတဘျီဃီန့ၣ်ဒီး ပာ်ဖျါထီၣ်ဝဲဒၣ်တၢ်အုၣ်သးသ့ၣ်တဖၣ်, ဒီးအမါန့ၣ် မၢဃ့လီၤကွံာ်လၢကါပူၤ ခီပညီအိးထီၣ်ကါတြဲၤဒီးဘၣ်စံၣ်လီၤဝဲ, ပကလဲၤကွၢ်လၢတၢ်ကစီၣ်ထံၣ်နီၤ, အနီၢ်ကီၢ်န့ၣ်နီၤ တဲဝဲဒၣ်တၢ်လၢနံၤအိၣ်ဖျဲၣ်န့ၣ် ကမ့ၢ်ဝဲတၢ်ဆၢကတီၢ်လၢ အအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု ကဒိးန့ၢ်ဘၣ်တၢ်ပၢဆှၢ တၢ်ဟ့ၣ်လီၤဆီတမံၤမံၤလၢနမါမ့ၢ်ဂ့ၤ နဖိမ့ၢ်ဂ့ၤ, ဘၣ်ဆၣ်လၢတၢ်ပိာ်ခွါတဂၤအံၤ တဲဝဲဒၣ် မ့ၢ်ဝဲဒၣ် တၢ်ဆၢကတီၢ်လၢ တၢ်ဘၣ်ကီဘၣ်ခဲအဆၢကတီၢ်န့ၣ်လီၤ. ဖဲလၢအမါသ့ၣ်ညါဃာ်ဝဲဒၣ်ကၠၢ်ကၠၢ်နးနး လၢအဝဲ ပကတဲမး ကၠီၣ်တဲၣ်ကိးဝဲ นอกใจ အခီပညီလဲၤမံဝဲဒီးပှၤပိာ်မုၣ်လၢကၢ်ဃၢၤ ကဲအမါန့ၣ်အမံၤလၢ Lexi နီၤ, အမါန့ၣ် Lexi ဒီး ဒိပာ်ဝဲဒၣ်ဒီး clip video ခဲလၢာ်ခဲဆ့လၢလဲၤဆှၢဝဲဒၣ်အဝၤန့ၣ်, အဝၤန့ၣ်အမံၤဝဲဒၣ်လၢ Matt Locke လဲၤဆှၢဝဲတုၤလၢတၢ်ပိာ်မုၣ်တဂၤလၢအမံၤလၢ Vanessa လၢအမ့ၢ်အမါဖိသၣ်အဒၢး, ဒီးဟ့ၣ်ဝဲဒၣ်တၢ် surprise ဖဲတၢ်လီၢ်ဖဲန့ၣ်န့ၣ်လီၤ. ခိၣ်ဖးလါစှီၤဒုး cake ဒုးတပာ်ဘၣ်နၤဧၢ, နီၢ်ကဘၣ်ပာ်ဒီး cake, ကဘၣ်ပာ်ဒီးတၢ်ဟ့ၣ်ကနၢၤတမံၤမံၤလၢအဝၤဂီၢ် ဘၣ်ဆၣ်သနာ်က့ တၢ်လၢတၢ်ပိာ်မုၣ်တဂၤအံၤ Lexi ဟ့ၣ်ဝဲဒၣ်န့ၣ် မ့ၢ်ဝဲဒၣ်တၢ်လဲၤဆှၢဝဲဒၣ်လၢ အတၢ်ပိာ်မုၣ်တဂၤအိၣ်, ဒီးမၢဝဲတၢ်စံၣ်လီၤလၢကါပူၤ အခီပညီဒုဒု ထုးလီၤဖးသး လီၤတံၢ်လီၤဆဲးဒီးလံာ် ဒီးလဲၤခဲလၢာ်ခဲဆ့န့ၣ်လီၤ. အိၣ်ဒီး clip video မုၢ်နီၢ်လီၤ. ဒီးဖဲလၢ clip အစးထီၣ်သးန့ၣ် တဲဝဲ Lexi န့ၣ် ဒိပာ်ဝဲဒၣ်ဒီးသံကွၢ်ဝဲဒၣ်အဝၤန့ၣ် ကလုၢ်ကပုာ်လုးဖိ မ့ၢ်နသူၣ်ပိၢ်သးဝးက့ဧါ, ဒီးယတၢ် surprise လၢနနံၤအိၣ်ဖျဲၣ်တခါအံၤန့ၣ် ဒီးအဝၤန့ၣ် နံၤကမူၣ်ကမူၣ်, တစံးဆၢတၢ်နီတမံၤဘၣ်ဒီး အဝဲဒၣ်နီၤထီၣ်ဝဲကါဒီး လဲၤဝဲလၢတၢ်လီၢ်တတီၤ တဲဝဲဒၣ်, သံကွၢ်ဝဲဒၣ်အဝၤန့ၣ် မ့ၢ်နဟဲဘၣ်တဘျီဘျီက့ဧါ တၢ်လီၢ်ဝဲအံၤ, ဒီးသံကွၢ်ထးကဒီးဝဲဒၣ်, ဒီးအဝၤဃီတဲဝဲဒၣ် သး တတီၤညါအံၤ သးတဟဲဘၣ်ဘၣ် တၢ်လီၢ်ဝဲဖးယံာ်လံ တဲဝဲဒၣ်နီၤ, အဝဲဒၣ်န့ၣ် အဝၤတဲဝဲဒၣ် သးတဟဲဘၣ်ဘၣ်ဖးယံာ်လံ, ဘၣ်ဆၣ်သနာ်က့ တၢ်မုၣ် Lexi အမါန့ၣ် သံကွၢ်ကဒီးဝဲဒၣ်နီၤ ကၢ်လဲၤကၢ်လီၤ တဲဝဲဒၣ်, အဝဲဒၣ်န့ၣ် အသးဘၣ်ဒိဖးယံာ်လံဘၣ်ဒီး တၢ်ဂ့ၢ်ဝဲန့ၣ် ဒီးသံကွၢ်ထးကဒီးဝဲဒၣ် လၢ ဒီးဖဲမဟါတနံၤမး နဟဲဘၣ်စ့ၢ်ကီးဧါ. ဘၣ်ဒီးကသ့ၣ်ညါမူနီၢ်ဖဲမဟါန့ၣ် တချုးလၢနံၤအိၣ်ဖျဲၣ်ဘၣ်န့ၣ် လဲၤဝဲဒၣ်လၢအတၢ်ပိာ်မုၣ်ဖိသၣ်တဂၤအိၣ်န့ၣ်လီၤ. ဒီးဒုးနဲၣ်ဝဲဒၣ်ဟံၣ်တဖျၢၣ်န့ၣ်မး မတဂၤဟံၣ်လဲၣ်. အမါဃီ အဝၤဃီတဲအီၤလၢ သးတသ့ၣ်ညါဘၣ် ဟံၣ်တဖျၢၣ်န့ၣ်, ဒီးသံကွၢ်ထးကဒီးဝဲဒၣ် ယသံကွၢ်နၤလၢတၢ်မ့ၢ်တၢ်တီ နကဘၣ်စံးဆၢယၤလၢတၢ်မ့ၢ်တၢ်တီလီၤ. ပှၤလၢအမံၤလၢဝါန့စၢ်န့ၣ် နသ့ၣ်ညါဧါ. ဘၣ်ဒီးမ့မ့ၢ်လၢယတၢ်သ့ၣ်ညါဒီး အကသ့ၣ်ညါနၤလီၤတံၢ်လီၤဆဲးလၢ phone အပူၤထီဘိန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒီးဖဲန့ၣ်အခါန့ၣ် တၢ်ဂ့ၢ်တၢ်ကျိၤန့ၣ် ဘံဘူစၢၤသၢအသးဒီးအဝၤဃီန့ၣ် ဆိကမိၣ်တၢ်တဘၣ်လၢၤဘၣ်. တဘျီဃီန့ၣ် အဝဲတဲဝဲဒၣ်လၢပကလီၤဖးလီၤပသး လၢအဘၣ်လီၢ်ဘၣ်စးန့ၣ်လီၤ. အခီၣ်ထံးခီဒုး ပိာ်ခွါခီဒုး သမၢသမၢသမၢဝဲတစံၣ်လီၤဘၣ်. ဘၣ်ဆၣ်လၢခံန့ၣ် တပူၤဝဲဒၣ်ဒီး အဘၣ်ဃ့လီၤလၢ အမါအတၢ်ဟဲဆှၢအီၤလၢကါပူၤဘၣ်. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်နီၤ Max န့ၣ် Max Lock နီၤ, အဝဲဒၣ်သူဝဲဒၣ် app တခါလၢဃုမါ, app ဃုမါတခါန့ၣ် ပှၤလီၤဖးလိာ်သးအါဒိၣ်မးလၢတၢ်ဂ့ၢ်တခါအဖီခိၣ်, စးထီၣ်ဝဲဒၣ်လၢ 2025 လၢ December ဒီးဖဲလၢအပူၤကွံာ် လါအ့ဖြ့ၣ် 28 သီန့ၣ် အဝဲတၢ်ဘၣ်ထွဲန့ၣ် ကဲထီၣ်ဝဲဒၣ်အသး ဒီးအမါန့ၣ်သ့ၣ်ညါချုးဝဲလၢန့ၣ်လီၤ. ဒီးဖဲလၢ clip ဘၣ်တၢ်ပာ်ဖျါထီၣ်အီၤန့ၣ် ပှၤလၢ net social media သ့ၣ်တဖၣ် ဟဲဟ့ၣ်ဂံၢ်ဟ့ၣ်ဘါဝဲလၢစံး, စံးဝဲဒၣ်လၢနမ့ၢ်ပှၤတဂၤလၢကပုာ်လုးဖိဘၣ်ဆၣ်သနာ်က့ နမ့ၢ်ပှၤလၢအလီၤပျံၤဒိၣ်နီၢ်မးနီၤ, ဒီးနတူၢ်လိာ်ဝဲဒၣ်တၢ်လၢနတူၢ်တန့ၢ်ဘၣ်သ့ၣ်တဖၣ်န့ၣ် ကပုာ်လုးဖိ, ကယီဖှီဖိသနာ်က့ဒီး ပှၤလၢအမၤကမၣ်နၤန့ၣ် တၢ်တူၢ်ဘၣ်ဒိၣ်ဝဲဒၣ် ဒိၣ်ဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ်, ဒီးယစံးဝဲဒၣ်နတၢ်မၤတခါအံၤ, ယဘၣ်သူၣ်ဘၣ်သးဝဲနတၢ်ရဲၣ်တၢ်ကျဲၤတခါအံၤဒိၣ်မး ပှၤဟ့ၣ်ဂံၢ်ဟ့ၣ်ဘါအီၤဒီဒူၣ်ဒီထၢလီၤ. เยือกเย็น ကၠီၣ်တဲၣ်ကိးဝဲ เยือกเย็นและเด็ดขาด ပှၤပိာ်မုၣ်ယဲလီၤပျံၤဒိၣ်မး, တုၤလၢပှၤပိာ်မုၣ် เยือกเย็นและเด็ดขาดဒီးနၤန့ၣ် အခီပညီလၢကပုာ်လုးဖိဒီးတဲာ်တဲာ်ဖျုးဖျုးဒီးနၤ, တဘျီဃီကၢ်အံၤန့ၣ် တဒူနၤဘၣ် တအ့ၣ်လိာ်ကျါလိာ်သးဒီးနၤဘၣ်, နဘၣ်သ့ၣ်ညါလၢ တၢ်အဝဲအံၤန့ၣ် အသးလၢကွံာ်နၤဖးယံာ်လံ, တၢ်ကစီၣ်ကွဲးဝဲဒ်န့ၣ်, အဝဲဒၣ်မ်သုတကဲထီၣ်ဒီးနၤဒီးပှၤတဂ့ၤသုဒီပုၢ်ဝဲၢ်နီၤ, ပကမ့ၢ်ပှၤလၢအတီလိာ်သးဒီး ပတၢ်အဲၣ်တီ ပမါ အဃိန့ၣ် ပမ့ၢ်မၤယါတုၤလၢပှၤဖီၣ်ပှၤ မ့ၢ်န့ၢ်ဘျီ မ့ၢ်ချုးဘျီဒီး ပှၤမ့ၢ်တၢၢ်ဝံၤပှၤဘျီ ပှၤပိာ်မုၣ်န့ၣ် အဲၣ်နၤဒိၣ်, တုၤလၢသးတူၢ်ဘျီ နတဲဖျးထံၣ်ဘၣ်လီၤ, ဆၢထံၣ်ဘၣ်လီၤ. အဝဲဒၣ်မ့ၢ်တၢ်ကစီၣ်တခါလၢ ပာ်ဖျါထီၣ်ဝဲဒၣ် လၢကီၤလၤဝါမုၣ် ကီၤလၤဝါခွါခံဂၤ ကွဲးဝဲလၢအမံၤလီၤ အထံအကီၢ် တကွဲးဘၣ် အတၢ်အိၣ်တၢ်ဆိးလီၢ်, ယဆိကမိၣ်လၢတၢ်ကစီၣ်ဝဲအံၤ အကဘၣ်တၢ်ပာ်လီၤဖးယံာ်ဘၣ်ဆၣ်သနာ်က့ ခီစိးတၢ်ကစီၣ်ဟဲဟံးထီၣ်ဝဲဒီး အက့ၤပာ်လီၤက့ၤဝဲဒၣ်လၢတနံၤညါအံၤ 17 သီ, အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲ.